ကီၢ်ပယီၤကီၢ်ဆၢ တရူးတၢ်တၤကျိၣ်တၢ်စ့တၢ်ဖံးတၢ်မၤ တၢ်ဘၣ်ယိၣ်တဖၣ်အါထီၣ်, တရူးကီၢ်န့ၣ် ထံကီၢ်အပူၤ တၢ်တၤကျိၣ်တၢ်စ့တၢ်ဖံးတၢ်မၤတဖၣ် ကလီၤမၢ်ကွံာ်အဂီၢ် ဖီၣ်ဃံးတၢ်ဝံၤအလီၢ်ခံ ပှၤတရူးထံဖိကီၢ်ဖိတဖၣ် တၢ်တၤကျိၣ်တၢ်စ့ဒီး ပှၤလၢမၤကမၣ်ကွီၢ်မ့ၢ်ပှၤအၢဖိတဖၣ် ဟဲဟူးဂဲၤအါထီၣ်လၢမုၢ်ထီၣ်ကလံၤထံးထံကီၢ်တဖၣ်အပူၤလီၤ. လီၤဆီဒၣ်တၢ်ထံကီၢ်လၢအိၣ်ဘူးလိာ်သးဒ်အမ့ၢ် ကီၢ်ပယီၤလၢ်အိၣ်ထံကီၢ်တဖၣ် တၢ်တၤကျိၣ်တၢ်စ့ တၢ်လိာ်ခိၣ်လိာ်ကွဲဒီး တၢ်မၤကမၣ်ကွီၢ်မ့ၢ်န့ၣ် ပှၤတရူးဖိလၢအိၣ်လၢတရူးကီၢ်မိၢ်ဝၤတဖၣ် ဟဲဆီလီၤအသးဝံၤ တၢ်တိာ်ကျဲၤတဖၣ်န့ၣ် သူၣ်ထီၣ်ဝဲဂ့ၤဂ့ၤလီၤ. လၢကီၢ်ပယီၤမူစဲၣ်, လောက်ကိုင်, မိုင်းလား, ပန်ဆန်း, တာချီလိတ်ဒီး ရွှေကုက္ကို ရၤမတံဟီၣ်ကဝီၤတဖၣ်အပူၤ တရူးတၢ်တၤကျိၣ်တၢ်စ့တၢ်ဖံးတၢ်မၤတဖၣ် ဘၣ်တၢ်သူၣ်လီၤဆီလီၤဃာ်အီၤ အိၣ်လၢအနံၣ်လၢအဆံဃၣ်ဃၣ်လံန့ၣ်လီၤ. သုးန့ၢ်ဆူၣ်ထံကီၢ်တၢ်စိတၢ်ကမီၤဝံၤအလီၢ်ခံ လၢကီၢ်ပယီၤထံဆၢကီၢ်ဆၢ ကီၢ်ဆၣ်အါတက့ၢ်အပူၤန့ၣ် ပၢပြးတၢ်စိတၢ်ကမီၤတဖၣ်လီၤစှၤအသိး တကတီၢ်ဃီတၢ်လိာ်ခိၣ်လိာ်ကွဲတၢ်တၤကျိၣ်တၢ်စ့တၢ်ဖံးတၢ်မၤတဖၣ် အါထီၣ်ကွ့ၢ်ကွ့ၢ်ဒီး ပှၤမၤတၢ်ဖိတဖၣ်ဘၣ်တၢ်ကိးအါထီၣ်န့ၣ်လီၤ. တၢ်သူ social media တဖၣ်ဝံၤ တၢ်ကိးပှၤမၤတၢ်ဖိအါထီၣ်အသိး သုးန့ၢ်ဆူၣ်တၢ်စိတၢ်ကမီၤဝံၤအလီၢ်ခံ လၢစိၤဟးဂီၤဒ်သိးအံၤအပူၤ ကဲထီၣ်တၢ်တာ်တၢ်လၢပှၤကီၢ်ပယီၤဖိသူၣ်စၢ်သးဘီၣ်တဖၣ်လၢ တၢ်ဖံးတၢ်မၤတအိၣ်ဘၣ်တဖၣ်အဂီၢ်န့ၣ်လီၤ. ထံဆၢကီၢ်ဆၢ ပြည်သူ့စစ် ဒီး ပှၤဖီၣ်စုကဝဲၤတဖၣ် ဟံးန့ၢ်ဃာ်န့ၢ်အဝဲသ့ၣ်တၢ်ဘံၣ်တၢ်ဘၢဒီး တကတီၢ်ဃီတၢ်တၤကျိၣ်တၢ်စ့ ပှၤမၤကမၣ်ကွီၢ်မ့ၢ်ဒီး တၢ်လံၣ်တၢ်လီတၢ်ဖံးတၢ်မၤတဖၣ် ရၤလီၤအသးတုၤလၢဟီၣ်ခိၣ်ဒီတဘ့ၣ်အပူၤန့ၣ်လီၤ. ပှၤလၢလဲၤမၤဘၣ်တၢ်လၢတၢ်တၤကျိၣ်တၢ်စ့တၢ်ဖံးတၢ်မၤတခါအပူၤ လၢအိၣ်ဖဲလီကၣ်ဟီၣ်ကဝီၤအပူၤတဂၤတဲဝဲလၢ ခီဖျိလၢ internet တဆီ အဝဲသ့ၣ်လံၣ်အီၣ်လီအီၣ်ဝဲဒၣ် ပှၤယူရပၤဖိတဖၣ်အဂ့ၢ် ကွဲးဖျါဃာ်ဝဲလၢ social media အဖီခိၣ်န့ၣ်လီၤ. လၢလၢ်အိၣ်ထံကီၢ်စ့ၢ်ကီး တရူးတၢ်တၤကျိၣ်တၢ်စ့တၢ်ဖံးတၢ်မၤအခိၣ်တဖၣ် တ့ထီၣ်ဃာ်ဝဲ တၢ်လိာ်ခိၣ်လိာ်ကွဲတၢ်တၤကျိၣ်တၢ်စ့အဝ့ၢ်ခိၣ်ခံဖျၢၣ်န့ၣ်လီၤ. လၢတရူးကီၢ်ဆၢတၢ်တၤကျိၣ်တၢ်စ့အဝ့ၢ်ခိၣ်ဒီး ရွှေတြိဂံဟီၣ်ကဝီၤအပူၤ တၢ်တၤကျိၣ်တၢ်စ့အဝ့ၢ်ခိၣ်တဖၣ်အပူၤ မၤဘၢဝဲဒ်သိးတ့ထီၣ်ဟံၣ်ဃီတၢ်တိာ်ကျဲၤတဖၣ်ဝံၤ သူၣ်ထီၣ်ဝဲတၢ်တၤကျိၣ်တၢ်စ့တၢ်လိာ်ခိၣ်လိာ်ကွဲအလီၢ်တဖၣ်န့ၣ်လီၤ. တၢ်လိာ်ခိၣ်လိာ်ကွဲတၢ်တၤကျိၣ်တၢ်စ့တၢ်ဖံးတၢ်မၤအါတက့ၢ်န့ၣ် မ့ၢ်တရူးထံဖိကီၢ်ဖိတဖၣ်ပၢဃာ်ဝဲဝံၤ တနံၣ်စုာ်စုာ်ဒိးန့ၢ်ဘၣ်ဝဲကျိၣ်စ့တၢ်ဟဲနုာ်အိၣ်လၢ အမဲရကၤ dollar billion ညါန့ၣ်လီၤ. တရူးထံဖိကီၢ်ဖိလၢန့ၢ်ပၢတၢ်တၤကျိၣ်တၢ်စ့တၢ်ဖံးတၢ်မၤတခါလၢအမ့ၢ် IHG Group အံၤ လၢကညီကီၢ်စဲၣ်အပူၤ တ့ထီၣ်ဝဲရွှေကုက္ကိုတၢ်တၤကျိၣ်တၢ်စ့အဝ့ၢ်ခိၣ်ဝံၤ လၢအနံၣ် 10 အတီၢ်ပူၤ မုၢ်လၢ်ဝဲလၢ ကဒိးန့ၢ်ဘၣ်အမဲရကၤ dollar 4 billion ညါအဂ့ၢ် ဧရာဝတီတၢ်ကစီၣ်သန့ အတၢ်ကစီၣ်တခါအပူၤပာ်ဖျါဝဲလီၤ. လၢတၢ်ပာ်ဖျါအဖီခိၣ် တၢ်တၤကျိၣ်တၢ်စ့အဝ့ၢ်ခိၣ်တခါန့ၣ် ဒိးန့ၢ်ဘၣ်ဝဲကျိၣ်စ့တၢ်ဟဲနုာ်အိၣ်လၢအမဲရကၤ dollar 1 billion အသိး တရူးကီၢ်ပယီၤကီၢ်ဆၢ မူစဲၣ်ဝ့ၢ်, လောက်ကိုင်ဝ့ၢ်, ပန်ဆန်းဝ့ၢ်, မိုင်းလားဝ့ၢ်ဒီး တာချီလိတ်ဝ့ၢ်တၢ်လီၢ်ဒ်သိးအံၤတဖၣ်အပူၤ ဒိးန့ၢ်ဘၣ်စ့လၢတၢ်တၤကျိၣ်တၢ်စ့တၢ်ဖံးတၢ်မၤတဖၣ်အဖီခိၣ် တနံၣ်စုာ်စုာ်န့ၣ် တစှၤန့ၢ်အမဲရကၤ dollar 3 billion ညါဘၣ်အဂ့ၢ် ဘၣ်တၢ်တယာ်ဃာ်ဝဲန့ၣ်လီၤ.